ကဟဲဟ့ၣ်ဂံၢ်ဟ့ၣ်ဘါလိာ်သးတဘျီဒီးလၢကစၢ်ယွၤကလုၢ်ကထါ ပကတဲဘၣ်ဃးဒီး တၢ်အိၣ်မူလၢအသီ, စပံးထံဒၢလၢအသီ, ပတၢ်အိၣ်မူလၢအသီ, ဖဲလံာ်မးသဲခိၣ် 9 ဆၢဖိ 17, ပှၤတဒၢနုာ်စ့ၢ်ကီးစပံးထံအသီလၢထံဒၢတၢ်ဖံးအလီၢ်လံၤအပူၤနီတဂၤဘၣ်. အဂ့ၢ်ဒ်အံၤ, စပံးထံဒၢကပိၢ်ဖး, ဒီးစပံးထံကလီၤဂာ်ကွံာ်, ဒီးထံဒၢတၢ်ဖံးစ့ၢ်ကီးကဟးဂီၤကွံာ်ဝဲလီၤ. မ့မ့ၢ်စပံးထံအသီန့ၣ် ပှၤဒၢနုာ်အီၤလၢထံဒၢတၢ်ဖံးအသီအပူၤသတးဒီး, စပံးထံဒီးထံဒၢတၢ်ဖံးန့ၣ် တဟးဂီၤကွံာ်နီတခါဘၣ်န့ၣ်လီၤ. နဆိကမိၣ်စပံးထံလၢအသီ ပှၤတအိၣ်နီတဂၤဘၣ် ကလဲၤလူလီၤဝဲဒၣ်လၢစပံးထံဒၢလၢအလီၢ်လံၤအကိပူၤ နအုၣ်နကျါ, အဝဲဒၣ် နဆံဘီမတၤလံ. ဘၣ်မနုၤဃိလဲၣ် အန့ၣ်န့ၣ် ဖဲအံၤတဲဒၣ် မ့ၢ်ဒၢနုာ်လၢန့ၣ် စပံးထံကဟးဂီၤ, စပံးထံဒၢန့ၣ်ကဟးဂီၤယဲၢ်နီၤ, မ့ၢ်ဖးန့ၣ်တဲဒၣ် စပံးထံဒီးထံဒၢတၢ်ဖံးန့ၣ် တဟးဂီၤကွံာ်နီတခါဘၣ်. ခီပညီ မ့ၢ်မၤယဲၢ်ကၢန့ၣ်မး အတဟးဂီၤ, စပံးထံဒီးတဟးဂီၤယဲၢ်ဘၣ်, တၢ်စပံးထံဒၢဒီးတဟးဂီၤယဲၢ်ဘၣ်. အဃိန့ၣ် စပံးထံဖဲန့ၣ်အခီပညီဒ်လဲၣ်, စပံးထံဖဲန့ၣ်အခီပညီ ကယဲၢ်တၢ်ဟဲလၢမူခိၣ်, ကယဲၢ်တၢ်ဟဲလၢမူခိၣ် တၢ်ဂ့ၤတၢ်ဝါလၢဟဲလၢမူခိၣ်န့ၣ်န့ၣ် ကစၢ်ယွၤအဲၣ်ဒိးလူလီၤန့ၢ်ပှၤ. ဘၣ်ဆၣ်ပကမ့ၢ် ပကဘၣ်မ့ၢ်ဝဲဒၣ်စပံးထံဒၢလၢအသီ, ပမ့ၢ်ကဲဒ်လီၤ စပံးထံဒၢလၢအလီၢ်လံၤန့ၣ်န့ၣ် ကစၢ်ယွၤလူလီၤန့ၢ်ပှၤတန့ၢ်ဘၣ်. စပံးထံအီၤမ့ၢ်ဝဲဒၣ်တၢ်ဂ့ၤတၢ်ဝါ ကယဲၢ်တၢ်ဂ့ၤတၢ်ဝါဟဲလၢမူခိၣ်န့ၣ်န့ၣ် ကစၢ်ယွၤအဲၣ်ဒိးလူလီၤန့ၢ်ပှၤအါအါဂီၢ်ဂီၢ်. ဘၣ်ဆၣ်ဒီး တနံၤညါအံၤတၢ်သိၣ်လိန့ၣ်န့ၣ် နၤနၤယၤယၤပကဒိးန့ၢ်ဘၣ် တၢ်ဟဲလၢမူခိၣ်သ့ဒ်လဲၣ်, ဒီးပကမ့ၢ်စပံးထံဒၢလၢအသီသ့ဒ်လဲၣ်. တၢ်သိၣ်လိတနံၤညါအံၤန့ၣ် ဘၣ်ဃးဒီးတၢ်ဂ့ၢ်တခါအံၤ အဃိန့ၣ် တၢ်ဟဲလၢမူခိၣ်စပံးထံနီၤ တၢ်ကယဲၢ်တၢ်ဂ့ၤတၢ်ဝါနီၤ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤနီၤ တၢ်အိၣ်ဂၢၢ်ဆိးကျၢၤ တၢ်သူၣ်ခုသးခု တၢ်သူၣ်ဂၢၢ်သးဂၢၢ်နီၤ peace နီၤ တၢ်ကူၣ်သ့ တၢ်ကူၣ်ဘၣ်ကူၣ်သ့ဟဲလၢကစၢ်ယွၤ တၢ်ဖှူနီၤ the anointing နီၤ ကယဲၢ်တၢ်ဂ့ၤတၢ်ဝါလၢမူခိၣ် ကစၢ်ယွၤန့ၣ် အဲၣ်ဒိးလူလီၤန့ၢ်ပှၤလံ. ဘၣ်ဆၣ်ဒီး နၤနၤယၤအီၤဒီး ပကဘၣ်မ့ၢ်စပံးထံဒၢလၢအသီ, ပကမ့ၢ်သ့ဒ်လဲၣ်. တၢ်ထံၣ်န့ၣ်န့ၣ် အိၣ်ဝဲဒၣ်ဖဲ 1 ယိၤဟၣ်ခိၣ် 1 ဆၢဖိ 9, 1 ယိၤဟၣ်ခိၣ် 1 ဆၢဖိ 9. ဘၣ်ဆၣ်ဒီး တၢ်တထံၣ်န့ၣ် ညီညီဖိလီၤ. ဘၣ်ဆၣ်ဒီးပှၤတမၤဝဲအါကဲဆီဘၣ်. ကဲတၢ်လၢနမၤညီညီလီၤ. နကကဲထီၣ်စပံးထံဒၢလၢအသီသ့ဒ်လဲၣ်, ဒ်သိးလၢတၢ်ဂ့ၤတၢ်ဝါလၢမူခိၣ် စပံးထံကဟဲ အသီကဟဲလီၤလၢပတၢ်အိၣ်မူပူၤ. 1 ယိၤဟၣ်ခိၣ် 1 ဆၢဖိ 9, ဘၣ်ဆၣ်ဒီး ပမ့ၢ်တဲလီၤကျဲၤလီၤပတၢ်ဒဲးဘးတဖၣ်ဒီး, အဝဲဒၣ်ကတီဒီးအတၢ်အၢၣ်လီၤအီလီၤ, ဒီးမၤတၢ်လၢအဘၣ်န့ၣ်လီၤ. အဝဲကပျၢ်ကွံာ်ပတၢ်ဒဲးဘးတဖၣ်ဒီး ကနၣ်မ့ၢ်ထံနီၤ မၤကဆှီထီၣ်ပှၤလၢပတၢ်ကမၣ်ခဲလၢာ်လီၤ. တဲဘၣ်အခံ, မၤကဆှီထီၣ်ပှၤလၢပတၢ်ကမၣ်ခဲလၢာ်န့ၣ်လီၤ. မၤကဆှီထီၣ်ပှၤ စပံးထံအဒၢလီၢ်လံၤန့ၣ် ကိးပူၤန့ၣ် ဘၣ်သ့ၣ်နၢအုၣ်နၢကျါ, အဃိန့ၣ် တချုးလၢ စပံးထံအသီကဟဲနုာ်လီၤန့ၣ် စပံးထံဒၢလီၢ်လံၤန့ၣ်န့ၣ် ကဘၣ်တၢ်မၤကဆှီဝဲအီၤ ကဘၣ်မၤကဆှီဝဲဒၣ်အထီၣ်အ့ၣ်ဧါ အအုၣ်အကျါမတၤဒ်န့ၣ် ကဘၣ်မၤကဆှီအံၤနီၤ တၢ်နၢဆံၣ်တၢ်မတၤဒ်န့ၣ် မၤကဆှီအံၤဝံၤလီၤဒ်န့ၣ် စပံးထံဒၢန့ၣ် သီထီၣ်ဝံၤမးလၢဒ်န့ၣ်န့ၣ် စပံးထံလၢအသီဟဲလီၤလၢစပံးထံဒၢပူၤသ့ အဃိန့ၣ်န့ၣ် ပကဘၣ်မ့ၢ်ဝဲဒၣ်စပံးထံဒၢလၢ တဘျီဃီပမ့ၢ်စပံးထံဒၢလၢအလီၢ်လံၤဒီး တၢ်ဘၣ်အၢဘၣ်သီအိၣ်အါမးအဃိန့ၣ်န့ၣ် ပကဘၣ်ဖဲပအၢၣ်လီၤအီလီၤပတၢ်ကမၣ်လၢကစၢ်ယွၤအခါန့ၣ်န့ၣ် ဟ့ၣ်တၢ်ခွဲးတၢ်ယာ်လၢကစၢ်ယွၤန့ၣ် ကစၢ်ယွၤကတီဒီးတၢ်အၢၣ်လီၤဒီးပျၢ်ပတၢ်ကမၣ် ဒီးတကးဒံးဘၣ်ကစၢ်ယွၤကမၤကဆှီဝဲဒၣ်ပှၤ ကမၤကဆှီပှၤလၢပတၢ်ကမၣ်ခဲလၢာ်န့ၣ်လီၤ တဲဝဲဒၣ်. အဃိန့ၣ် တၢ်တပံတနံၤပံတနံၤဒၣ်လဲာ်န့ၣ် ပဘၣ်သမံသမိးသး ဘၣ်ပလီၢ်ပသးနီၤ, တနံၤဘၣ်တနံၤလၢပလဲၤတၢ် လၢပတၢ်အိၣ်မူပူၤလၢဟီၣ်ခိၣ်ချၢအံၤ, တဘျီဃီတၢ်ဂ့ၢ်တစဲးဖိလီၤ. မ့ၢ်ယတၢ်ပာ်သးကမၣ်လၢပှၤဂၤန့ၣ်ဖီခိၣ်ဧါ, မ့ၢ်ယထံၣ်ဆံးဝဲဒၣ်ပှၤဂၤန့ၣ်တစဲးဖိ, မ့ၢ်ယသးဘၣ်အၢဝဲဒၣ်ပှၤဂၤန့ၣ်တစဲးဖိ, ယကွၢ်တလီၤဝဲဒၣ်ပှၤဂၤန့ၣ်တစဲးဖိ, နီၢ်ပသးလၢ ယသးက့ၣ်ဘၣ်ပှၤဂၤန့ၣ်တစဲးဖိ, တၢ်ပ့ၤတနံၤပ့ၤတနံၤပ့ၤတနံၤလၢ ပမၤလၢပှၤဟီၣ်ခိၣ်ဖိ, ခီပညီပမၤဘၣ်န့ၣ်ပှၤဟီၣ်ခိၣ်ဖိတထံၣ်ဘၣ်. ဘၣ်ဆၣ်ဒီး ကစၢ်ယွၤထံၣ်သ့ၣ်ညါတၢ်ခဲလၢာ်ခဲဆ့နီၤ. အဃိန့ၣ် တၢ်ပာ်ပလီၢ်သးနီၤ စ့ ပဆါဝဲဒၣ် ပထီလီၤဖှံကျိၣ်စ့တိၢ်နီၤ တဘၣ်ဒၣ်လဲာ်ခံဘၣ်ဒၣ်လဲာ်နီၤ. အန့ၣ် တၢ်ပ့ၤတနံၤဖိပ့ၤတနံၤဖိဒ်အံၤလၢ ပမၤကမၣ်တ့ၢ်နီၤ, ပကဘၣ်အၢၣ်လီၤအီလီၤ ပတၢ်ကမၣ်လၢကစၢ်ယွၤနီၤ. ဖဲဒၣ် ပမ့ၢ်တဲလီၤကျဲၤလီၤပတၢ်ဒဲးဘးတဖၣ်ဒီး အဝဲဒၣ်ကတီဒီးအတၢ်အၢၣ်လီၤအီလီၤ ဒီးမၤတၢ်လၢအဘၣ်န့ၣ်လီၤ. အဝဲကပျၢ်ကွံာ်ပတၢ်ဒဲးဘးတဖၣ်, တၢထံၣ်န့ၣ် ဖဲပဟဲအၢၣ်လီၤအီလီၤပတၢ်ကမၣ်လၢကစၢ်ယွၤန့ၣ် ကစၢ်ယွၤကပျၢ်ကွံာ်ပတၢ်ဒဲးဘး, ခံန့ၣ် အဝဲကမၤကဆှီထီၣ်ပှၤလၢပတၢ်ကမၣ်ခဲလၢာ်န့ၣ်လီၤ. ဘျီအဝဲကမၤကဆှီထီၣ်ပှၤ, မၤကဆှီပှၤ မၤကဆှီပှၤလၢဒ်ဒီး ပကဲစပံးထံဒၢလၢကဆှီထီၣ်ကဆှီထီၣ်ကဆှီတုၤလၢအသီထီၣ်ကိးပူၤ, တၢ်တကဆှဲကဆှီတအိၣ်လၢၤဘၣ်လၢဒ်စပံးထံလၢအသီ ဟဲလီၤန့ၢ်ဝဲန့ၣ်နီၤ, ကယဲၢ်တၢ်ဂ့ၤတၢ်ဝါလၢမူခိၣ် လၢကစၢ်ယွၤအဲၣ်ဒိးလူလီၤန့ၢ်ပှၤ လၢအသီအသီလၢအဂ့ၤ ဒိၣ်န့ၢ်အါန့ၢ် ဒိၣ်န့ၢ်ထီန့ၢ် လူလီၤဝဲန့ၢ်ဝဲန့ၣ်. ဘၣ်ဆၣ်ဒီးတၢ်လၢပကဘၣ်မၤတၢထံၣ်အီၤဒ်မတၤလဲၣ်, ပဘၣ်တဲလီၤကျဲၤလီၤပတၢ်ဒဲးဘးတဖၣ်လၢကစၢ်ယွၤ, ဘျီန့ၣ် ကစၢ်ယွၤကပျၢ်ပတၢ်ဒဲးဘး တကးဘၣ်ကစၢ်ယွၤကမၤကဆှီပှၤ, ကမၤကဆှီပှၤလၢပတၢ်ကမၣ်ခဲလၢာ်. အဝဲန့ၣ်တၢထံၣ်, အဃိန့ၣ် ပမ့ၢ်တအၢၣ်လီၤအီလီၤနီၤ အဝဲဒၣ်ပမ့ၢ်ပာ်မၤသးလီၤလၢ ယၤ ယတၢ်ကမၣ်အိၣ်နီတမံၤဘၣ်, ယလၢပှဲၤလံ, တၢ်လၢယကဘၣ်တဲလီၤကျဲၤလီၤကစၢ်ယွၤတအိၣ်နီတမံၤဘၣ်, ယတၢ်ကမၣ်တအိၣ်နီတမံၤဘၣ်. နမ့ၢ်ကဲပှၤကၢ်န့ၣ်ဟီဒုး အတလီၤဆီဒီးနတလိၣ်ဘၣ်, နတလိၣ်ဘၣ်အံၤ ကစၢ်ယ့ၣ်ၡူးဟဲအုၣ်က့ၤခီၣ်က့ၤနၤလၢ နလၢပှဲၤလၢကၠီလံ. ဘၣ်ဆၣ်ဒီး ခီဖျိလၢဟီၣ်ခိၣ်ချၢအံၤပှၤတလၢပှဲၤနီတဂၤဘၣ်အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲအုၣ်က့ၤခီၣ်က့ၤပှၤ ဟဲတူၢ်က့ၤတၢ်ကမၣ်လၢပလီၢ်နီၤ ဟဲပှ့ၤပှၤလၢအသွံၣ်စီဆှံ. အဃိန့ၣ် အဝဲဒၣ် ပမ့ၢ် တၢ်တခါအံၤပမ့ၢ်တမၤဘၣ်န့ၣ်န့ၣ် ကစၢ်ယွၤ မၤကဆှီပှၤတသ့ဘၣ်. ပမ့ၢ်တမၤဘၣ်န့ၣ် ကစၢ်ယွၤပျၢ်ပတၢ်ကမၣ်တသ့ဘၣ်. တၢ် နတဟဲတဲကစၢ်ယွၤနီတမံၤဒီး နတၢ်ကမၣ်အိၣ်မတၤမတၤ ကစၢ်ယွၤပျၢ်, ခီပညီနဘၣ်မၤနမူဒါတၢ်တခါအံၤ, နမ့ၢ်မၤနမူဒါ ကစၢ်ယွၤကမၤမူဒါ. အဝဲန့ၣ်တၢထံၣ်တဲလီၤကျဲၤလီၤဝဲဒၣ်ပတၢ်ဒဲးဘးနီၤ. ခံထံၣ်တထံၣ်န့ၣ် ဖဲဖံလံးပံးခိၣ် 3 ဆၢဖိ 13, ဖံလံးပံးခိၣ် 3 ဆၢဖိ 13, ဖံလံးပံးခိၣ် 3 ဆၢဖိ 13 န့ၣ်, ကနၣ်ဝဲ, ယတန့ၢ်ဒိလီၤပာ်လၢ ပှၤကညီကျိာ်ဒီးဖဲအံၤနီၤ, ယကအိးထီၣ်လီၤညီဖဲဖဲ, အိၣ်ခိးယၤတကၠိဖိနီၤ, ဖံလံးပံးခိၣ် ဖံလံးပံးခိၣ် 3 ဆၢဖိ 13. ဖံလံးပံးခိၣ် 3 ဆၢဖိ 13, okay. ယဒီပုၢ်ဝဲၢ်သ့ၣ်ဧၢ, ယတဆိကမိၣ်လၢယဒိးန့ၢ်လံတၢ်န့ၣ်ဘၣ်. မ့မ့ၢ်တၢ်ထဲတမံၤဧိၤလၢယမၤအီၤန့ၣ်, မ့ၢ်တၢ်သးပ့ၤနီၣ်ကွံာ်တၢ်အိၣ်လၢယလီၢ်ခံ, ဒီးယကျဲးစၢးအဂ့ၤကတၢၢ်ဒ်သိးယကတုၤဃီၤဆူတၢ်အိၣ်လၢယမဲာ်ညါန့ၣ်လီၤ. တၢ်ထဲတမံၤဧိၤလၢယမၤအီၤန့ၣ်, မ့ၢ်တၢ်သးပ့ၤနီၣ်ကွံာ်တၢ်အိၣ်လၢယလီၢ်ခံန့ၣ်, သရၣ်ပီလူးကွဲးဟ့ၣ်ဂံၢ်ဟ့ၣ်ဘါဝဲဖံလံးပံးနီၤ, ဒီးယကျဲးစၢးအဂ့ၤကတၢၢ်ဒ်သိးယကတုၤဃီၤဆူတၢ်အိၣ်လၢယမဲာ်ညါန့ၣ်လီၤ. အဃိန့ၣ် အဝဲ တၢ်ခံမံၤတမံၤလၢပဘၣ်မၤန့ၣ်န့ၣ်, ပကဘၣ်သးပ့ၤနီၣ်ကွံာ်တၢ်လၢပလီၢ်ခံဒ်န့ၣ်, တဘၣ်အိၣ်မူဒ်လီၤလၢ နတၢ်ကမူးကမၣ်လၢအပူၤကွံာ်ဒ်န့ၣ် ပျဲယိၣ်ဂ့ၤနၤဘဲးဘဲးနီၤ, ပျဲယိၣ်ဂ့ၤနၤဘဲးဘဲး က့ၤခိၣ်ထီၣ်အံၤ က့ၤတဲထီၣ်အံၤနီၤ. ဘၣ်ဆၣ်ဒီးသရၣ်ပီလူးတဲယၤန့ၣ်ဘၣ်, သရၣ်ပီလူးဟ့ၣ်ဘၣ်တၢ်လၢ မ့ၢ်သးဝဲန့ၣ် သးတမၤယဲန့ၣ်ဘၣ်, တၢ်လၢသးလီၢ်ခံဒ်န့ၣ် သး အဝဲဒၣ်သးပာ်တီၢ်ဝံၤ သးသးပ့ၤနီၣ်ဝံၤ ဒီးသးကွၢ်အံၤတၢ်လၢညါ. အဃိန့ၣ် တၢ်ခံထံၣ်တထံၣ် နမ့ၢ်တသးပ့ၤနီၣ်အံၤ နတၢ်အိၣ်မူလၢအပူၤကွံာ် တၢ်ကမူးကမၣ် တၢ်လၢနမၤတ့ၢ်လၢအပူၤကွံာ် နဆၢတဲာ်ကမၣ်ဘၣ်တၢ်မ့ၢ်ဂ့ၤ, နစံးကတိၤကမၣ်ဘၣ်ပှၤကအိၣ်, နမၤကမၣ်ဘၣ်ပှၤကအိၣ်, နအီၣ်ဟုၣ်တၢ်ကအိၣ်, နမၤဟးဂူာ်ဟးဂီၤမၤဘၣ်ဒိဘၣ်ပှၤမတၤကအိၣ်, တၢ်တမံၤမံၤလၢအပူၤကွံာ်, တၢ်ဒ်န့ၣ်န့ၣ် နမ့ၢ်တသးပ့ၤနီၣ်ဂ့ၤဘၣ်န့ၣ်န့ၣ် အဝဲဒၣ် နကစဲးလဲၤတၢ်လၢခါဆူညါကီၢ်, နကခါအီၤနခီၣ်ခါဆူညါ တၢ်လၢကစၢ်ယွၤပာ်လီၤန့ၢ်နၤ ဒါလီၤန့ၢ်နၤ ပာ်ပနီၣ်န့ၢ်နၤ တၢ်လၢခိးလီၤနခိၣ်လၢကစၢ်ယွၤကတီၤဘၣ် လၢဂ့ၤဒိၣ်န့ၢ်အံၤအါန့ၢ်အံၤ, ခိးလီၤဘၣ်နခိၣ်ဘၣ်ဆၣ်ဒီးနလဲၤတုၤကီၢ် ဘၣ်မနုၤဃိလဲၣ် တၢ်လၢအပူၤကွံာ်ဒ်န့ၣ် အဝဲထုးကွံာ်နၤ, ထုးဃၢလီၤနၤ, ထုး တဘျီဃီတမ့ၢ်ထုးဃၢနၤဘၣ်, ထုးဃၣ်ခိၣ်ခံ နီၢ်ဆိနၤက့ၤခိၣ်ခံ တၢ်လၢတၢ်လီၢ်ခံ. အဃိန့ၣ် သရၣ်ပီလူးတၢ်မ့မ့ၢ်သးန့ၣ် တၢ်လၢလီၢ်ခံဒ်သးတကွၢ်လၢၤဘၣ်, သးစဲးလဲၤလၢညါ. တဘျီတခီၣ် ကအိၣ်ဘၣ်ဖုးဒ်သိး ပှၤတဂၤမ့ၢ်မၤကမၣ်တၢ်လၢလဲၤလၢ လၢခိၣ်နၢ်မတၤကကိးထံၣ်အီၤမတၤလၢ ကစးထီၣ်သမံသမိးနီၤ, လၢပူၤကွံာ် တၢ်ဂ့ၢ်လၢအပူၤကွံာ် မ့ၢ်ခူၣ်ထီၣ်က့ၤတၢ်ဂ့ၢ်လၢအပူၤကွံာ် မ့ၢ်ပှၤတဲပျးအီၤ, တဲပျးဝဲယၤထံၣ် နတၢ်ဂ့ၢ်လၢအပူၤကွံာ်န့ၣ် မၤသးဒ်လဲၣ် ဒ်လဲၣ် ဒ်လဲၣ် ခူၣ်ထီၣ်က့ၤတၢ်ဂ့ၢ် ပှၤန့ၣ်ဂၤဘျီဒုအံၤ ယမၤကမၣ်တၢ်လၢညါန့ၣ် ကအံၤ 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 ဒီးပှၤမ့ၢ်မၤကမၣ်တၢ်န့ၣ် ညီနုၢ်ပှၤ တဘျီတခီၣ် ပှၤမ့ၢ်ခူၣ်ထီၣ်က့ၤတၢ်ဂ့ၢ်တၢ်ကျိၤ ဘျီဒုရၤလီၤလၢပှၤကမျၢၢ်ကျါ. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်န့ၣ် တမၤဒ်န့ၣ်ဘၣ်. ကစၢ်ယ့ၣ်ၡူးခရံာ်န့ၣ် တမၤဒ်န့ၣ်ဘၣ်. ဖဲပိာ်မုၣ်အိၣ်တဂၤအဲၣ်ဘၢတၢ်, အဲၣ်ဘၢတၢ်လၢပှၤကကွံာ်အီၤလၢလၢၢ်န့ၣ်, ကစၢ်ယ့ၣ်ၡူးခရံာ် တသံကွၢ်လၢ okay နလဲၤမံဃုာ်သးဒီးပိာ်ခွါလၢပူၤကွံာ်အိၣ်ပှဲၤဂၤလီၤ. နမၤကမၣ်တၢ်ဟဲပှဲၤဘျီလံလီၤ. ပူၤကွံာ်ပှဲၤနံၣ်လီၤလၢနစးထီၣ်အဲၣ်ဘၢတၢ်. ကစၢ်ယ့ၣ်ၡူးခရံာ် ခူၣ်ထီၣ်တၢ်သံကွၢ်အီၤတၢ်တထံၣ်ထံၣ်ထံၣ်ယၤန့ၣ်, ကစၢ်ယ့ၣ်ၡူးခရံာ်တမၤယၤန့ၣ်ဘၣ်. ကစၢ်ယ့ၣ်ၡူးတဲဒၣ် မ့မ့ၢ်ဒ်န့ၣ်ဒီး ယတစံၣ်ညီၣ်နၤစ့ၢ်ကီးဘၣ်. က့ၤက့ၤဒီးတဘၣ်မၤလၢၤတၢ်ဒဲးဘးတဂ့ၤ. လံာ်စီဆှံတတီၤအံၤ ယကဖးသုဖဲ လံာ်ယိၤဟၣ်ခိၣ် 8 ဆၢဖိ 1 တုၤလၢ 11, တၢ်ဂ့ၢ်တခါအံၤ လံာ်ယိၤဟၣ်ခိၣ် 8 ဆၢဖိ 1 တုၤလၢ 11. ဒီးလၢမုၢ်ဆ့ၣ်ထီၣ်ဂီၤဂီၤန့ၣ် ယ့ၣ်ၡူးက့ၤကဒါက့ၤဆူတၢ်လုၢ်ဟံၣ်အပူၤန့ၣ်လီၤ. ပှၤဂီၢ်မုၢ်ခဲလၢာ်ဟဲအိၣ်ဝးတရံးအီၤ, ဒီးအဝဲသ့ၣ်နီၣ်ဒီးသိၣ်လီၤသီလီၤအဝဲသ့ၣ်န့ၣ်လီၤ. ပှၤသ့တၢ်ဘူၣ်တၢ်ဘါအတၢ်သိၣ်တၢ်သီတဖၣ်, ဒီးပှၤဖၤရံၤၡဲတဖၣ်ဟဲဆှၢနုာ်ပိာ်မုၣ်တဂၤလၢအဘၣ်တၢ်ဖီၣ်န့ၢ်အီၤဖဲအအဲၣ်ဘၢတၢ်အဖၢမုၢ်, ဒီးအဝဲသ့ၣ်မၢပိာ်မုၣ်တဂၤအံၤဆၢထၢၣ် လၢပှၤခဲလၢာ်အမဲာ်ညါ, အိၣ်အံၤ ဟဲကိးမၢတၢ်ဆၢလၢပှၤခဲလၢာ်အမဲာ်ညါ, အဝဲသ့ၣ်စံးဘၣ်ယ့ၣ်ၡူး, သရၣ်ဧၢ, ပိာ်မုၣ်တဂၤအံၤ ဘၣ်တၢ်ဖီၣ်န့ၢ်အီၤဖဲအအဲၣ်ဘၢတၢ်အခါဒၣ်လဲာ်လီၤ. လၢပတၢ်သိၣ်တၢ်သီအပူၤ စီၤမိၤၡ့မၤလိာ်ဝဲလၢပိာ်မုၣ်ဒ်သိးအံၤတဂၤကဘၣ်တၢ်ကွံာ်သံအီၤလၢလၢၢ်လီၤ. ခဲအံၤနကစံးဒ်လဲၣ်. ဆၢဖိ 6. အဝဲစံးတၢ်ဒ်အံၤ, မ့ၢ်ဒ်သိးကဖီၣ်န့ၢ်ယ့ၣ်ၡူးလၢအတၢ်ကတိၤဒၣ်ဝဲ, ဒီးပာ်တၢ်ကမၣ်လၢအလိၤကသ့အဂီၢ်လီၤ. ဘၣ်ဆၣ်ယ့ၣ်ၡူးသကူးလီၤအသးဝံၤ, ဒီးကွဲးလံာ်လၢဟီၣ်ခိၣ်လိၤ လၢအစုမုၢ်စုနၢန့ၣ်လီၤ. ဖဲအဝဲသ့ၣ်ဆၢထၢၣ်ဖဲန့ၣ်ဒီးသံကွၢ်အီၤ တၢ်သံကွၢ်တဖၣ်အခါ, ယ့ၣ်ၡူးဝံၢ်ထီၣ်က့ၤလီၤအသးဒီးစံးဘၣ်အဝဲသ့ၣ်, လၢသုဝဲအကျါတဂၤဂၤမ့ၢ်တမၤတၢ်ဒဲးဘးနီတမံၤဘၣ်ဒီး, မ်အကကွံာ်ဆိပိာ်မုၣ်အံၤလၢလၢၢ်တဖျၢၣ်တက့ၢ်. အန့ၣ်ဝံၤယ့ၣ်ၡူးသကူးလီၤကဒီးအသး ဒီးကွဲးလံာ်လၢဟီၣ်ခိၣ်လိၤန့ၣ်လီၤ. ဖဲအဝဲသ့ၣ်နၢ်ဟူတၢ်အံၤဝံၤဒီး ဟးထီၣ်ကွံာ်ဝဲတဂၤဘၣ်တဂၤ, ပှၤလၢအသးပှၢ်တဖၣ်ဟးထီၣ်လၢညါန့ၣ်လီၤ. ယ့ၣ်ၡူး အိၣ်တီၢ်ထဲတဂၤဧိၤဒီး ပိာ်မုၣ်န့ၣ်အိၣ်ဆၢထၢၣ်ဒံးဒၣ်ဖဲန့ၣ်လီၤ. ယ့ၣ်ၡူးဝံၢ်ထီၣ်အသးဒီးစံးဘၣ်ပိာ်မုၣ်န့ၣ်, နီၢ်ဧၢ, အဝဲသ့ၣ်အိၣ်ဖဲလဲၣ်. ပှၤလၢအကစံၣ်ညီၣ်နၤ တအိၣ်တီၢ်နီတဂၤလၢၤဘၣ်ဧါ. ပိာ်မုၣ်န့ၣ်စံးဆၢအီၤ, ကစၢ်ဧၢ, တအိၣ်နီတဂၤလၢၤဘၣ်. ဒီးယ့ၣ်ၡူးစံးဘၣ်အီၤ, မ့မ့ၢ်ဒ်န့ၣ်ဒီး ယတစံၣ်ညီၣ်နၤစ့ၢ်ကီးဘၣ်. က့ၤက့ၤဒီးတဘၣ်မၤလၢၤတၢ်ဒဲးဘးတဂ့ၤ. ကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ်န့ၣ် တဟဲလၢနဲၣ် စံၣ်ညီၣ်တၢ်နဲၣ်စုနဲၣ်ခီၣ် ဟဲခူၣ်ထီၣ် ပှၤတၢ်ဂံၢ်စၢ်ဘါစၢ်နီၤ, နဝၤအိၣ်ပှဲၤဂၤလံလဲၣ်, နမၤတၢ်ကမၣ်နီၤ, နမံဃုာ်ဒီးပိာ်ခွါပှဲၤဂၤလံလဲၣ်, တဲပျးဒံး, တဲပျးခါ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  နတၢ်ဂံၢ်စၢ်ဘါစၢ်န့ၣ် တဲထီၣ်မ့ၢ်လၢာ်, တဲပျးမ့ၢ်လၢာ်. ကစၢ်ယ့ၣ်ၡူးတမၤယၤန့ၣ်ဘၣ်. တၢ်လၢအပူၤကွံာ်လံလီၤန့ၣ် သးပ့ၤနီၣ်အံၤလၢစဲးလဲၤလၢညါလီၤ. မၤနီတဘျီလၢၤတဂ့ၤ, တဲလီၤကျဲၤလီၤနတၢ်ကမၣ်လၢကစၢ်ယွၤ, တၢထံၣ်န့ၣ် တဲလီၤကျဲၤလီၤနတၢ်ကမၣ်လၢကစၢ်ယွၤ, ဘျီန့ၣ် ကစၢ်ယွၤန့ၣ် အၢၣ်လီၤတီလီၤကလုၢ် အၢၣ်လီၤဝဲဒၣ်လၢကပျၢ်ကွံာ်ပတၢ်ဒဲးဘး, ဘျီန့ၣ် တကးဒံးဘၣ်ကမၤကဆှီ, ကမၤကဆှီထီၣ်အံၤပှၤ တၢ်လၢပဘၣ်မၤန့ၣ် ညီညီလီၤ. တဲလီၤကျဲၤလီၤပတၢ်ကမၣ်, ဘျီခံထံၣ်တထံၣ်န့ၣ် တၢ်အိၣ်မူလၢအပူၤကွံာ်န့ၣ် သးပ့ၤနီၣ်ကွံာ်အီၤ တၢ်လၢနမၤကမၣ်တ့ၢ်ယၤန့ၣ်, နာ်လၢကစၢ်ယွၤန့ၣ် ပျၢ်နတၢ်ကမၣ်လံ. ဘျီဒ်န့ၣ် မၤအီၤနီတဘျီလၢၤတဂ့ၤ. ကစၢ်ယ့ၣ်ၡူးတဲဒၣ် မ့မ့ၢ်ဒ်န့ၣ်ဒီး ယတစံၣ်ညီၣ်နၤစ့ၢ်ကီးဘၣ်. က့ၤက့ၤ, ဒီးတဘၣ်မၤလၢၤတၢ်ဒဲးဘးတဂ့ၤ. က့ၤက့ၤ ဒီးတဘၣ်မၤတၢ်ဒဲးဘးလၢၤတဂ့ၤ. အဃိန့ၣ် ပကကဲထီၣ်စပံးထံဒၢလၢအသီသ့ဒ်လဲၣ်န့ၣ်, တၢန့ၣ်တၢ်လဲၣ်, တဲလီၤကျဲၤလီၤပတၢ်ကမၣ်လၢကစၢ်ယွၤ, တနံၤဘၣ်တနံၤနီၤ ပတၢ်ပံတနူၢ်ပံတနဲဒၣ်လဲာ် အဝဲဒၣ်ဟဲက့ၤတဟါလီၤခီ, န့ၣ် တဲလီၤကျဲၤလီၤကစၢ်ယွၤ, သူတၢ်ဆၢထီၣ်ဒီးကစၢ်ယွၤတဲလီၤကျဲၤလီၤတၢ်ကမၣ်သ့ၣ်တဖၣ်, ဒီးခံန့ၣ်န့ၣ် တဘၣ်အိၣ်မူဒံးလၢတၢ်လၢအပူၤကွံာ်လၢၤဘၣ်နီၤ, ကွၢ်တၢ်ဆူညါတဘၣ်ကွၢ်တၢ်လၢခံဘၣ်, တၢ်လၢခံန့ၣ် သးပ့ၤနီၣ်ဝံၤခဲလၢာ် ကွၢ်တၢ်ဆူညါ ဒီးလဲၤဆူညါ လၢကစၢ်ယွၤတၢ်ကိးထီၣ်ပှၤ, န့ၣ်ခံထံၣ်တထံၣ်, သၢထံၣ်တထံၣ်န့ၣ်န့ၣ် ဖဲရိမ့ၤခိၣ် 12 ဆၢဖိ 2, တဘၣ်အိၣ်မူထိၣ်သုသးလၢပှၤဟီၣ်ခိၣ်ဖိတဖၣ်အတၢ်အိၣ်မူအတီၤတဂ့ၤ. မ့မ့ၢ်တခီ ပျဲယွၤလဲလိာ်သုလၢသုသူၣ်ကံၢ်သးလဲ ခီဖျိတၢ်လဲလိာ်ကွံာ်သုတၢ်ဆိကမိၣ်လၢလၢဆ့ဆ့တက့ၢ်. အန့ၣ်ဒီးသုကသ့ၣ်ညါကစၢ်ယွၤအတၢ်ဘၣ်အသး တၢ်လၢအဂ့ၤ, တၢ်လၢအဒုးသးမုာ်သးခုအီၤ, သးမုာ်သးခုကစၢ်ယွၤနီၤ, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်လီၤ. တဲဒၣ်တဘၣ်အိၣ်မူထိၣ်သုသးလၢပှၤဟီၣ်ခိၣ်ဖိတဖၣ်တဂ့ၤ. ဒီးတဘျီတခီၣ် ဒီးပှၤဂၤမၤမ့ၢ်န့ၣ်, ပှၤဂၤမၤမၤက့လီၤ, ထိၣ်, ခီညီထိၣ်ဝဲဒၣ်ပတၢ်အိၣ်မူ ဒီးပှၤဟီၣ်ခိၣ်ဖိ, ပကဲဝဲဒၣ်မူခိၣ်အခၢၣ်စးဖဲဟီၣ်ခိၣ်ချၢ, ပလဲၤထိၣ်ပတၢ်အိၣ်မူဒီးပှၤဟီၣ်ခိၣ်ဖိတသ့ဘၣ်. အဃိတဘၣ်ထိၣ်ပတၢ်အိၣ်မူတဂ့ၤ. ဘျီန့ၣ် ပျဲယွၤလဲလိာ်သု သူၣ်ကံၢ်သးလဲ ဒီးခီဖျိတၢ်လဲလိာ်ကွံာ်သုတၢ်ဆိကမိၣ်နီၤ, ပဘၣ်မၤသီထီၣ်ပတၢ်ဆိကမိၣ် လဲပတၢ်ဆိကမိၣ်လၢကစၢ်ယွၤကလုၢ်ကထါ, ပျဲကစၢ်ယွၤကလုၢ်ကထါနုာ်လီၤကိးနံၤဒီးဟဲသ့ဃၢၤပတၢ်ဆိကမိၣ်, မုၢ်မဆါတနံၤအံၤ အဝဲဒၣ် ကစၢ်ယွၤ ကယဲၢ်တၢ်လၢပလိၣ်ဘၣ်န့ၣ် ကစၢ်ယွၤဟ့ၣ်လီၤပှၤလၢကၠီလံ, ကစၢ်ယွၤလံာ်စီဆှံ ကစၢ်ယွၤကလုၢ်ကထါအိၣ်ပာ်, ဖး, ဖးမ့ၢ်တမုာ်ဘၣ်န့ၣ် ပှၤဖးသီၣ်အိၣ်ဘၣ်စၢၤလံ အိးထီၣ်ကနၣ်, ပှၤဖးန့ၢ်နၤလံ, သီၣ်လံအိၣ်လီၤ ဘၣ်ဆီၣ်ဒီးကနၣ်လၢနၢ်ပူၤလီၤ. လၢတကးဒံးဘၣ်န့ၣ် ကစၢ်ယွၤဃုထၢထီၣ်သရူးသရၣ်လၢသိၣ်လိလံာ်စီဆှံ, လၢသိၣ်လိတၢ်မ့ၢ်တၢ်တီဒီး ဘၣ်ပလီၢ်သးစ့ၢ်ကီး မုၢ်မဆါတနံၤညါတၢ်သိၣ်လိလၢ အတမ့ၢ်တတီဘၣ်န့ၣ် အိၣ်ဒီဒူၣ် လၢ internet အပူၤ, ဒီးတၢ်သိၣ်လိဝဲန့ၣ် တမ့ၢ်ဟဲလၢကစၢ်ယွၤဘၣ်, ဟဲလၢမုၣ်ကီၤလံၢ်, ဘၣ်ဆၣ်ဒီးကစၢ်ယွၤဃုထၢထီၣ်သရူးသရၣ်လၢသိၣ်လိအကလုၢ်ကထါ, တမ့ၢ်သိၣ်လိတၢ်လၢအသးဆိကမိၣ်ဝဲယကန့ၣ်ဘၣ်, သိၣ်လိဒ်ကစၢ်ယွၤကလုၢ်ကထါအိၣ်ပာ်ယကန့ၣ်, တမ့ၢ်လၢအသးဆၢအသး တၢ်ထံၣ်ကစၢ်တၢ်ထံၣ်ဝဲယန့ၣ်တမ့ၢ်ဘၣ်. အဃိန့ၣ် ကစၢ်ယွၤဃုထၢ အဝဲဒၣ် န့ၣ် ပှၤကွၢ်သိဖိလၢအမ့ၢ်အတီနီၤ ပှၤသိၣ်လိကစၢ်ယွၤကလုၢ်ကထါ, အဃိန့ၣ်တၢ်ဝဲန့ၣ် တဘၣ်လဲၤဟ့ၣ်စ့နီတဘးဘၣ်. အဝဲဒၣ်ခီလီၢ်လီၢ်လီၤလၢပဂီၢ်, ပျဲဝဲဒၣ်ကစၢ်ယွၤကလုၢ်ကထါသ့ဃၢၤ, သ့ဃၢၤပှၤမၤသီထီၣ်အံၤပတၢ်ဆိကမိၣ်, တၢ်သၢမံၤမံၤလၢပကဘၣ်မၤန့ၣ် မ့ၢ်ဝဲဒၣ်တၢ်တခါန့ၣ် ဒီးလွံၢ်ထံၣ်တထံၣ်န့ၣ် ဖဲဖံလံးပံးခိၣ် 2 ဆၢဖိ 13, ဖံလံးပံးခိၣ် 2 ဆၢဖိ 13, အဂ့ၢ်ဒ်အံၤ, ကစၢ်ယွၤမၤတၢ်လၢသုပူၤထီဘိ ဒ်သိးသုကသးအိၣ် ဒီးဒိကနၣ်မၤထွဲအတၢ်တိာ်ပာ်ကသ့အဂီၢ်န့ၣ်လီၤ. အဂ့ၢ်ဒ်အံၤ, ကစၢ်ယွၤမၤတၢ်လၢသုပူၤထီဘိ ဒ်သိးသုကသးအိၣ် ဒီးဒိကနၣ်မၤထွဲအတၢ်တိာ်ပာ်ကသ့အဂီၢ်လီၤ. အခီပညီလဲၣ်, အခီပညီကယဲၢ်တၢ်လၢပတဲမုၢ်ကၢန့ၣ် တထံၣ်တထံၣ်တထံၣ်န့ၣ်န့ၣ် ပမၤလၢပဂံၢ်ပဘါတသ့ဘၣ်. ပမၤပမူပဒါ မုၢ်ကန့ၣ် တၢ်ပအၢၣ်လီၤတဲလီၤကျဲၤလီၤပတၢ်ကမၣ်, ပတဘၣ်ကွၢ်တၢ်လီၢ်ခံလၢၤဘၣ်, ကွၢ်တၢ်ဆူညါ, ပျဲကစၢ်ယွၤကလုၢ်ကထါ, သ့ဃၢၤသးဒီးကစၢ်ယွၤကလုၢ်ကထါ ကိးနံၤဒဲးကိးနံၤဒဲး, လၢမ့ၢ်ဝဲဒၣ်ထံ သ့ဃၢၤသးလၢကစၢ်ယွၤကလုၢ်ကထါ ကိးနံၤဒဲးကိးနံၤဒဲး. ဘၣ်ဆၣ်ဒီး ပှၤလၢကဆီတလဲနၤ, ပှၤလၢကမၤစၢၤနၤ, ပှၤလၢ ကဆီတလဲနၤဒီး နမ့ၢ်ဝဲဒၣ်စပံးထံဒၢလၢအံၤလၢအသီ, ပှၤလၢအသီတဂၤ, အန့ၣ်န့ၣ် နမၤလၢနဂံၢ်ဘါန့ၣ်ဘၣ်. ပှၤလၢကဆီတလဲနၤတဂၤန့ၣ် မ့ၢ်ဒၣ်ကစၢ်ယွၤ တဘၣ်သးပ့ၤနီၣ်တဂ့ၤနီၤ, တမ့ၢ်နကစၢ်ဘၣ်, မ့ၢ်ဒၣ်ကစၢ်ယွၤ. နဲနမၤနမူဒါန့ၣ် ပှၤလၢအဝဲဒၣ်ကမၤစၢၤနၤ, ဖဲဒၣ် ကစၢ်ယွၤမၤတၢ်လၢသုပူၤထီဘိ ဒ်သိးသုကသးအိၣ်ဒီးဒိကနၣ်မၤထွဲတၢ်တိာ်ပာ်ကသ့အဂီၢ်န့ၣ်လီၤ. လၢတၢ်ခါအဂီၢ်န့ၣ် ပလိၣ်ဘၣ်ဝဲဒၣ်ယွၤသးစီဆှံတၢ်မၤစၢၤ ပဖးလံ ပမၤလၢပဂံၢ်ဘါတန့ၢ်ဘၣ်. ပဃ့လၢယွၤသးစီဆှံကမၤစၢၤပှၤ ကဆီတလဲပှၤ, ကစၢ်ယွၤကလုၢ်ကထါလၢ နုာ်လီၤလၢပပူၤ မၤသီထီၣ်ပတၢ်ဆိကမိၣ်တကးဒံးဘၣ်န့ၣ် ကစၢ်ယွၤကလုၢ်ကထါ မ့ၢ်တၢ်ကပီၤ ဟဲနုာ်လီၤလၢပပူၤ, ဒီးကစၢ်ယွၤကလုၢ်ကထါနုာ်လီၤပပူၤဒ်အါအီၤန့ၣ်န့ၣ် တၢ်ကပီၤနုာ်လီၤလၢပပူၤဒ်အါလီၤ. တၢ်ကပီၤနုာ်လီၤလၢပပူၤဒ်အါအီၤန့ၣ် တၢ်ခံးလၢအအိၣ်တ့ၢ်လၢပပူၤဒ်န့ၣ် စးထီၣ် ဟးထီၣ်ဝံၤ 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 ဟးထီၣ်ဝံၤ, အခီၣ်ထံးန့ၣ် ပသးပူၤန့ၣ်န့ၣ် ပသးပူၤန့ၣ် ခံးယုၢ်ကလါကဲအံၤနီၤ ဖျါသူဂရံၣ်ပဟဲအဒိ, ကစၢ်ယွၤကလုၢ်ကထါနုာ်လီၤလံ, နုာ်လီၤလၢစးထီၣ်ကပီၤလီၤဖဲတစဲး တၢ်နပျဲနုာ်လီၤတစဲးဒီး, ပျဲနုာ်လီၤအါထီၣ်အါထီၣ်အါထီၣ်လၢတၢ်ကပီၤလဲၢ်ထီၣ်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 , အန့ၣ်လၢ နမၤတနီၣ်သးလၢၤဘၣ် နကဲပှၤလၢအသီတဂၤလံ, အန့ၣ်တမ့ၢ်လၢ တဘၣ်ပတြီသးလၢနဆီလဲလီၤနသးတဂ့ၤအီၤ, အဝဲန့ၣ်န့ၣ် ကစၢ်ယွၤမၤတၢ်လၢနပူၤ, ယွၤသးစီဆှံမၤတၢ်လၢနပူၤဆီတလဲနၤ, အဃိန့ၣ် တၢ်လွံၢ်ထံၣ် ပကမ့ၢ်ဝဲဒၣ် စပံးထံဒၢလၢအသီ, ပကမ့ၢ်ပှၤလၢအသီ, တၢ်အိၣ်မူလၢအသီ, စပံးထံဒၢလၢအသီ, ဒီးစပံးထံဒၢလၢအသီ, အသီမးဒိးန့ၢ်ဘၣ်စပံးထံန့ၣ်ဒီး စပံးထံလၢအသီ, အဒၢကဘၣ်သီဆိမး စပံးထံလၢအသီ, ခီပညီတၢ်လၢမူခိၣ် လၢကစၢ်ယွၤအဲၣ်ဒိးလူလီၤလၢပတၢ်အိၣ်မူပူၤ အါအါဂီၢ်ဂီၢ် အန့ၣ်န့ၣ် ဘၣ်ဆၣ်ဒီးပကဘၣ်မ့ၢ်ဆိစပံးထံဒၢလၢအသီမး ကစၢ်ယွၤလူလီၤန့ၣ်, အဃိန့ၣ်န့ၣ် ပကမ့ၢ်ဒၣ်စပံးထံဒၢလၢအသီသ့ဒ်လဲၣ်န့ၣ်, တၢ်, မတၤလဲၣ်, တဲလီၤကျဲၤလီၤဝဲဒၣ်ပတၢ်ဒဲးဘးတဖၣ် လၢကစၢ်ယွၤ, လၢကစၢ်ယွၤကပျၢ်ဝံၤပတၢ်, ကစၢ်ယွၤအၢၣ်လီၤဝဲဒၣ်လၢကပျၢ်ဝံၤပတၢ်ဒဲးဘးဒီးကမၤကဆှီထီၣ်အံၤပှၤ တလိၣ်ဆိကမိၣ်ဆါခိၣ်နူာ်ဘၣ်. ကမၤကဆှီ ကမၤကဆှီကလဲၣ်, ဆိကမိၣ်ဝဲဒ်အံၤနီၤ တၢပာ်ဖှိၣ်တၢ, ကန့ၣ်ဟီ ခံပာ်ဖှိၣ်ယဲၢ်ဟီ တလိၣ်ဆိကမိၣ်ဘၣ်. နဲနမူနဒါန့ၣ် တဲလီၤကျဲၤလီၤနတၢ်ဒဲးဘး ဒီးဝံၤလီၤ. ဘျီဒ်န့ၣ် နာ်အီၤလၢတၢ်ခံထံၣ်န့ၣ် ကစၢ်ယွၤကပျၢ်နတၢ်ဒဲးဘး ကစၢ်ယွၤကမၤကဆှီန့ၣ် လၢနကဲစပံးထံဒၢလၢသီလီၤသီလီၤသီလီၤ ကွ့ၢ်ကွ့ၢ်, လၢနဒိးန့ၢ်ဘၣ်တၢ်လၢမူခိၣ်န့ၢ်အါထီၣ်ဝဲန့ၣ် မ့ၢ်ယၤနီၤ, ခံထံၣ်တထံၣ်န့ၣ် သးပ့ၤနီၣ်က့ၤတၢ်လၢအလီၢ်ခံအီၤ ဘျီစဲးလဲၤဆူညါ, ခံထံၣ်တထံၣ်, သၢထံၣ်တထံၣ်န့ၣ် ပျဲကစၢ်ယွၤကလုၢ်ကထါ သ့ဃၢၤပှၤ, သ့ဃၢၤပှၤ မၤသီထီၣ်အံၤပတၢ်ဆိကမိၣ်, တၢ်ဆိကမိၣ်လၢအပူၤကွံာ်ဒူၣ်န့ၣ်တဂၤဒၣ်ဘၣ်, ပှၤနီၤ အဝဲဒၣ် ပလဲၤခီဖျိဘၣ်တၢ်အါထံၣ်ဘၣ်တၢ်အါလၢဟီၣ်ခိၣ်ချၢအံၤ တၢ်တဂ့ၤတဝါအိၣ်အါမးနီၤ, အိၣ်ပာ်ဖှိၣ်သးလၢပခိၣ်နူာ်အဃိန့ၣ် တမ့ၢ်တၢ်ဂ့ၤဘၣ် ပဘၣ်မၤသီထီၣ်က့ၤအီၤ လၢကစၢ်ယွၤကလုၢ်ကထါ, ဒီးလွံၢ်ထံၣ်တထံၣ်န့ၣ်န့ၣ် သ့ၣ်ညါအီၤထီဘိလၢ ကစၢ်ယွၤမၤတၢ်လၢပပူၤထီဘိ ကစၢ်ယွၤကမၤစၢၤပှၤနီၤ, တမ့ၢ် ကစၢ်ယွၤတပျဲတပာ်ဖှိၣ်ဃဲပှၤ တမၢထဲပလဲၤလၢပကစၢ်ဂံၢ်ဘါတၢ်ဝဲဘၣ်နီၤ, ကစၢ်ယွၤကမၤစၢၤပှၤကဆီတလဲပှၤနီၤ, တနၤညါအံၤ အဲၣ်ဒိးဟ့ၣ်ဂံၢ်ဘါပှဲၤပှဲၤအံၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.